ကဖးဒိကနၣ်သကိးလံာ်စီဆှံ ဒ်မိၢ်သရၣ်ဒိၣ်မုၢ်စၢ်ဂ့ၤ ဃုထၢတ့ၢ်ဝဲ ဃုထၢတ့ၢ်လံဝဲန့ၣ်လီၤ. တၢတဆၢဖျါဖဲ လံာ် 1 မိၤၡ့အဆၢဒိၣ် 26 အဆၢဖိ 12 တုၤလၢ 14 န့ၣ်လီၤ. ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်အပူၤန့ၣ်, ဒီးတၢ်လၢနံၣ်စါနံၤန့ၣ် ဒိးန့ၢ်တၢ်အါအါန့ၢ်အလီၢ်အစး 100, ဒီးယွၤဆိၣ်ဂ့ၤအီၤလီၤ. ဒီးပှၤတဂၤအံၤဒိၣ်ထီၣ်, ဒီးဒ်ယံာ်ဒ်ဒိၣ်ထီၣ်တုၤအဒိၣ်ထီၣ်ဒိၣ်မးလီၤ. အဂ့ၢ်ဒ်အံၤ, အိၣ်ဒီးသိအဖုတဖၣ်, ဒီးဂီၤဘူၣ်ဂီၤဖံးအဖုတဖၣ်, ဒီးအကုၢ်အပှၤအါဒံအါဂၤလီၤ. ဒီးပှၤဖလ့ၡးဖိသးက့ၤအီၤလီၤ. ခံဆၢတဆၢဖျါဖဲ စီၤဝံဒၤနံးယ့လး ဆၢဒိၣ် 6 ဆၢဖိ 10, တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤဒီး, လဲၤနုာ်လၢဟံၣ်အပူၤ, ဒီးအတၢ်ထူၣ်ဖျိအိးထီၣ်အသးလၢအဒၢးထီၣ်ထီ, ဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤန့ၣ် မ့ၢ်ဒၣ်တၢ်ကစီၣ်အဆၢကတီၢ်လီၤ. ကတီၢ်ဒီးခဲအံၤန့ၣ် ပှၤက့ၤဝဲတၢ်ကစီၣ်လၢပသရၣ်မုၣ်ဒိၣ် သရၣ်မုၣ်စၢ်ဂ့ၤန့ၣ်လီၤ. ပက့ၤလီၤတၢ်ဆၢကတီၢ်လၢအစုပူၤလၢာ်လၢာ်ဆ့ဆ့န့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢတၢ်ဆၢကတီၢ်ခွဲးဂ့ၤယာ်ဘၣ်ဟဲတုၤအိၣ်ကဒီးယၤ လၢတလါညါအံၤအတီၢ်ပူၤ လၢအမ့ၢ် 71 နံၤအဃိန့ၣ်လီၤ. တနံၤညါအံၤန့ၣ် တၢ်ကစီၣ်လၢယအဲၣ်ဒိးဟ့ၣ်အီၤအခိၣ်တီမ့ၢ်ဝဲဒၣ် ယွၤအဖိအလံၤဒီးဆၢကတီၢ်အကီအခဲ, ယွၤအဖိအလံၤဒီးဆၢကတီၢ်အကီအခဲ. တချုးဟ့ၣ်တၢ်ကစီၣ်ဒံးဘၣ်န့ၣ် ယအဲၣ်ဒိးစံးဘျုးက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢတၢ်မၤသကိးတၢ်လၢတၢ်အိၣ်ဖှိၣ် ဒီးတၢ်သးခုကစီၣ်အတၢ်မၤ လၢတၢ်သူၣ်ခုသးခု လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ် လၢာ်ကျိၣ်လၢာ်စ့ ဒီး သုကြၢးသ့ၣ်ညါတၢ်လၢအကဲထီၣ်လိၣ်ထီၣ် ခီဖျိလၢသုတၢ်မၤသကိးတၢ်အဃိန့ၣ်လီၤ. ပအ့စ့ၣ်ကညီဘျၢထံတၢ်အိၣ်ဖှိၣ်န့ၣ် စးထီၣ်လၢဖုသရၣ်ဒိၣ် အောင်သိန်းဖြူ ကဲတၢ်သးခုကစီၣ်အပှၤနဲၣ်တၢ်ဝံၤအလီၢ်ခံန့ၣ် အိၣ်ဒီးတၢ်မၢလီၢ်လၢမ့ၢ်သရက်တောလီၤ. ခဲအံၤသရက်တော ကဲထီၣ်သရက်တောကညီဘျၢထံတၢ်အိၣ်ဖှိၣ်လံ. ဖိဒဲနံယ့လး အဝဲမၤတၢ်သးခုကစီၣ်လၢကဒံမုၢ်ဒၢ ဒီးဖဲ 2010 ကပိာ်ကပၤန့ၣ် ကဲထီၣ်ဝဲတၢ်အိၣ်ဖှိၣ်လၢအမ့ၢ်ကဒံမုၢ်ဒၢ ကညီဘျၢထံတၢ်အိၣ်ဖှိၣ်ကီၢ်ဆီထံး, ကီၢ်မုၢ်ဒၢ ကညီဘျၢထံတၢ်အိၣ်ဖှိၣ်ကီၢ်ဆီထံးန့ၣ်လီၤ. လၢခံတခါန့ၣ် မ့ၢ်တၢ်သးခုကစီၣ်ခီဖျိ တၢ်မၤသကိးတၢ်ဒီးကီၢ်ပသံၣ် မြောင်းမြ လၢမၠိၣ်အကျါ, ဒီးတၢ်အိၣ်ဖှိၣ်လၢအကဲထီၣ်မ့ၢ်ဝဲဒၣ် ကွင်းကြီး မၠိၣ်ဘျၢထံတၢ်အိၣ်ဖှိၣ်န့ၣ်လီၤ. ဒီးလၢခံဖဲ 2010 နံၣ်န့ၣ် တၢ်မၢလီၢ်လၢအမ့ၢ်ထီၣ်ဝါလူၢ် ကဲထီၣ်တၢ်အိၣ်ဖှိၣ် ထီၣ်ဝါလူၢ်ကညီဘျၢထံတၢ်အိၣ်ဖှိၣ်လီၤ. ပိာ်ထွဲထီၣ်အခံ တီညိၣ်ယိကွၢ်ကညီဘျၢထံတၢ်အိၣ်ဖှိၣ်, ပိာ်ထွဲထီၣ်အခံ မုၢ်ပၢၤခိၣ်သဝီသီ ကညီဘျၢထံတၢ်အိၣ်ဖှိၣ် ဖးအၣ်မီၣ်လမၠဲၣ်လီၤ. ဝံၤဒီး ရွှေကြာဗျိုက် ကညီဘျၢထံတၢ်အိၣ်ဖှိၣ် ပီလဲၣ်ကဝီၤ, ပထံၣ်ဘၣ်လၢပတၢ်အိၣ်ဖှိၣ်ဒုးကဲထီၣ်ဘၣ် တၢ်အိၣ်ဖှိၣ်အသီဃီဖှိၣ် လၢပတၢ်မၤတၢ်အိၣ်ဖှိၣ် ပမ့ၢ်တဲလၢစးထီၣ်လၢဖုအောင်သိန်း တုၤလၢဆၢကတီၢ်ခဲအံၤန့ၣ်လီၤ. ဒီးခဲအံၤန့ၣ် ပအိၣ်ဒီးတၢ်မၢလီၢ် 12 ခါ, ပဘၣ်တဲခဲအံၤခဲအံၤမး သုကတိၢ်နီၣ်ကဘၣ်အီၤနီၤ, ပတၢ်မၢဖိသ့ၣ်တဖၣ်ဒၣ်လဲာ်န့ၣ် တိၢ်နီၣ်တဘၣ်ဘၣ်နီၤ. အဃိန့ၣ် တၢ်လၢအညီကတၢၢ်န့ၣ် KBC တၢ်အိၣ်ဖှိၣ် 2025 နံၣ်န့ၣ် အိၣ်ဒီးတၢ်မၢလီၢ် 12 ခါ, လၢကညီကစၢၢ်ခိၣ်န့ၣ် ဃုခါ, လၢအမ့ၢ်ထံဝါထၣ်, လီၢ်ကျီၢ်ခံ, ထံသဘျုၣ်ထၣ်, တၢ်ဟိအီၣ်, လၢၢ်ဝါ, ဃီဖိပျဲၢ်လၢဖးအၣ်မီၣ်လမၠဲၣ်. အဃိန့ၣ် အါတက့ၢ် ပှၤသုကွၢ် KBC တၢ်အိၣ်ဖှိၣ် တၢ်မၢလီၢ်ဝဲခါလဲၣ်, တၢ်မၢလီၢ် 12 ခါဘၣ်ဆၣ် ပတဲတသ့ဘၣ်, ပတဲတသ့စ့ၢ်ကီးဘၣ် မ့ၢ်လၢ သုတနၢ်ဟူဘၣ်တၢ်မၢလီၢ်အမံၤ လၢပဘၣ်တၢ်ပာ်ဖျါခဲအံၤခဲအံၤဘၣ်အဃိလီၤ. အဃိန့ၣ်လၢကညီကစၢၢ်ခိၣ်န့ၣ် အိၣ်ဝဲဒၣ်ဃုခါ, ဒီးလၢကညီပၢၤထံး မြေပြန့် န့ၣ် အိၣ်ဝဲဒၣ်သၢခါ, လၢအမ့ၢ် ဆင်ခေါင်း, ဝါတယာ် ကိသံမၠီသ့ၣ်တဖၣ်န့ၣ်လီၤ. ဒီးလၢကလုာ်ဂၤအကျါ ကစံးမ့ၢ်နီၤ, အိၣ်ဝဲဖဲဝါခဲးမးအူကၠိ, အဝဲန့ၣ်မ့ၢ်ပှၤမိၢ်ထံအကျါ, ဖီၣ်ဒီးသံး ပှၤပယီၤဖိအကျါ, ကလီတနူာ်, ကလီတနူာ်လၢအမ့ၢ်တနူာ်တၢ်မၢလီၤန့ၣ်လီၤ. အဃိဒီးပကတိၢ်နီၣ်ဃာ်လၢ ပတၢ်အိၣ်ဖှိၣ်တၢ်မၢလီၤ 12 ခါ, ဃုခါန့ၣ်လၢပှၤကညီကစၢၢ်ခိၣ်, သၢခါန့ၣ်လၢပှၤကညီဘ့လး, ဒီးလၢပှၤကညီဘၣ်ဆၣ်လၢကလုာ်အဂၤန့ၣ် အိၣ်ဝဲဒၣ်သၢခါ, ဒီးခဲလၢာ်ကဆ့အိၣ်ဝဲဒၣ် 12 ခါန့ၣ်လီၤ. ကစၢၢ်ခိၣ်အိၣ်ဒီးထံကီၢ်တၢ်ဟူးတၢ်ဂဲၤ, တၢ်ဘၣ်ဃ့ၢ်တၢ်ဘၣ်သုးအလီၢ်, အိၣ်ဒီးဘူးသံဟုသံ ကစၢၢ်အကပၤလီၤလး, ဒီးဖဲန့ၣ်န့ၣ် ဘူးတဖၣ်ပာ်ထွဲဝဲ, တကးဒံးဘၣ်လၢကစၢၢ်ခိၣ်ဒၣ်လဲာ်န့ၣ် တၢ်ဘူၣ်တၢ်ဘါကရူၢ်ကရၢအဂၤန့ၣ် ဟဲလူၤဃုဒီးထဲးဝဲ ဒ်သိးပှၤကနုာ်လီၤဆူအဝဲသ့ၣ်အိၣ် ဘၣ်ဆၣ်ပသ့ၣ်ညါလၢပတၢ်မၢလီၤတဖၣ် ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢ ဘျၢထံခရံာ်ဖိအတၢ်စူၢ်တၢ်နာ်အပူၤဒီးပသးခုလီၤ. ခဲအံၤတနီၤန့ၣ် လၢ 3 နံၣ် 4 နံၣ်အတီၢ်ပူၤန့ၣ် ဖိသၣ်တဖၣ်ဘၣ်မၤလိတၢ်လၢပှၢ်လၢ်ကျါလီၤ. သရိာ်ဒီးဟံၣ်ဃီတနီၤဘၣ်ဟးဂီၤလီၤ. ဘၣ်ဆၣ်ကစၢ်ယွၤဆိၣ်ဂ့ၤပှၤလၢ ပှၤကညီတၢ်သံတၢ်ပှၢ်တအိၣ်ဘၣ်လီၤ. ဒီးပဘၣ်ဃ့တၢ်မၤစၢၤလၢသုအိၣ်ဒီးသုမၤသကိးတၢ်ဒီးပှၤလီၤ. ကလီတနူာ်တၢ်မၢလီၤ မ့ၢ်ပလီၢ် ဘၣ်တၢ်ဒွဲၣ်အီၤ ဒီသဝီညါတၢ်အိၣ်တၢ်ဆိးလီၤဟးဂီၤ ဃ့ၢ်မှံဟးဖျိးတၢ်အီၣ်တၢ်အီတအိၣ်ဒီး ပထၢဖှိၣ်တဘၣ်တၢ်မၤဘူၣ်လၢသုကျါ ပ ဖိမုၣ်အဲၣ်ဒါမိဟ့ၣ်လီၤအကလီၢ် 10, ဒီးပှၤဂုၤပှၤဂၤယဲၢ်ကလီၢ် တနီၤနီၤခံကလီၢ်ပာ်ဖှိၣ် ပဆှၢဘၣ်လၢကီၢ်ကယၤန့ၣ် ပဆှၢဘၣ်လၢတနူာ်န့ၣ် အကလီၢ် 60 လီၤ. ဒီးခီဖျိလၢသရၣ်ဒိၣ် Dr. အီနညိၣ် ဃ့သကွံၢ်ကညးလၢကယၤဘၣ်ကီဘၣ်ခဲအဂီၢ်အဃိဒီး ပတၢ်အိၣ်ဖှိၣ်ပဆှၢဘၣ်ဝဲဒၣ် 73 ကလီၢ်ဒီးယဲၢ်ကလးန့ၣ်လီၤ. အဝဲအံၤန့ၣ်မ့ၢ်ဒၣ်သုဝဲကမျၢၢ်ခဲလၢာ်အတၢ်မၤသကိးလီၤ. တၢ်မၤသ့ၣ်တဖၣ်အံၤန့ၣ် အိၣ်ဝဲထီဘိလီၤ. ဘၣ်ဆၣ်ပထံၣ်လၢသုတလီၤဘှံးလီၤဘှါဘၣ်အဃိဒီး တၢ်ဘျုးဒိၣ်မးလီၤ. ပတၢ်မၢလီၤအိၣ် 12 တီၤခဲအံၤန့ၣ် ကဒံမုၣ်ဒီးဃ့ကဒီးပှၤလၢပကကွၢ်ထွဲတၢ်မၢလီၤတတီၤလီၤ. ဘၣ်ဆၣ်ယတအၢၣ်လီၤအီၤဒံးဘၣ်. မ့ၢ်လၢပတၢ်မၢလီၤအိၣ် 12 တီၤ, ဒီးတၢ်မ့ၢ်မုာ်ထီၣ်န့ၣ် ပကဘၣ်မၤဂ့ၤက့ၤသရိာ်, ဘၣ်မၤဂ့ၤက့ၤဘျီၣ်ရိဖှိၣ်သ့ၣ်တဖၣ်အဃိလီၤ. ဘၣ်ဆၣ်ယနာ်န့ၢ်ယတၢ်အိၣ်ဖှိၣ်လီၤ. ယတၢ်အိၣ်ဖှိၣ်န့ၣ် သးစူၢ်သးဂဲၤလၢတၢ်မၤဂ့ၤမၤစၢၤပှၤဘၣ်ကီဘၣ်ခဲ, သးစူၢ်သးဂဲၤလၢတၢ်ဃုထံၣ်န့ၢ်က့ၤ သးသမူလၢအလီၤမၢ်သ့ၣ်တဖၣ်အဃိဒီး ယဆိကမိၣ်လၢ တၢ်လီၢ် တၢ်မၢလီၤလၢအကဲထီၣ်တၢ်အိၣ်ဖှိၣ်မ့ၢ်အိၣ်ဒီးလၢခံန့ၣ် ဘၣ်တဘၣ်ပကဖီၣ်က့ၤကဒီးတၢ်မၢလီၤလၢအမ့ၢ်ကစၢၢ်ခိၣ်လၢအခီၣ်ကွၢ်လၢ်ပှၤန့ၣ်လီၤ. တနံၤညါအံၤန့ၣ် ပတၢ်မၢဖိ မၤအါထီၣ်အတၢ်ကူၣ်ဘၣ်ကူၣ်သ့ဒီးဖျိထီၣ်ဝဲဒၣ် သၢဂၤ လၢအမ့ၢ်သရၣ်မုၣ်အ့အ့ခၢၣ် CTH လၢဖးအၣ်မီၣ်လမၠဲၣ် တၢ်ကြဲၢ်လံာ်စီဆှံကၠိန့ၣ်လီၤ. ခံဂၤတဂၤသရၣ်မ့ၢ်နၢ်အိၣ်လၢပကျါလီၤ. အဝဲမၤအါထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ဖျိထီၣ်ဝဲဒၣ် MACM လၢ KBTS န့ၣ်လီၤ. ဒ်န့ၣ်အသိးသရၣ်မုၣ်ဆၢဂ့ၤ လၢအမ့ၢ်တၢ်မၢဖိလၢကလီဒနူန့ၣ် မၤအါထီၣ်ဝဲအတၢ်ကူၣ်ဘၣ်ကူၣ်သ့လၢအမ့ၢ် M.Div ဖျိထီၣ်ဝဲဒၣ်တနံၤညါအံၤန့ၣ်လီၤ. ဒီးပစံးဘျုးစ့ၢ်ကီးယွၤလၢ တၢ်မၢလီၤအိၣ် 12 ခါအမဲာ်ညါအိၣ်စ့ၢ်ကီးဒီး တၢ်သးခုကစီၣ်လီၢ်ခၢၣ်သး Mission Center လၢပကိးလၢ Theodora, ခဲအံၤမ့ၢ် Theodora number 2, တၢတဖျၢၣ်န့ၣ်အိၣ်ဖဲတရူးလူၢ်, ဒီးဖဲန့ၣ်န့ၣ် ဟံၣ်ဖိဆံး, ဒီးတၢ်လီၢ်လၢဖိသၣ်ကလိာ်ကွဲအဂီၢ်ဒီးတအိၣ်ဘၣ်. ခဲအံၤ ခီဖျိလၢပှၤအါဂၤအတၢ်မၤသကိးအဃိန့ၣ် သူၣ်ထီၣ်မး သရၣ်အဟံၣ်ဝံၤလံ, ပိာ်မုၣ်ဟံၣ်ဒွဲၣ်ခံကထၢဝံၤလံ, ပိာ်ခွါဟံၣ်ဒွဲၣ်ခံကထၢဝံၤလံ, ထံဒၢးတၢ်ဟးလီၤဝံၤလံ, တၢ်အီၣ်မ့ၤလီၢ်ဝံၤလံ, တၢ်ဒုးက့ၤကရၢၢ်ဒီကရၢၢ်ညါဝံၤလံ, အခဲအံၤမ့ၢ်အကတၢၢ်တဖျၢၣ်လၢတၢ်သ့ၣ်နီၣ် သရၣ်ဒိၣ် Dr. Robert King ဘျီၣ်ရိဖှိၣ် လၢခဲအံၤန့ၣ် ကအိၣ်ဃုာ်စ့ၢ်ကီးဒီး ဖုသရၣ်ဒိၣ်ထဲန့ၣ်အူတၢ်ဖးလံာ်ဒၢ, ဒီးဖုသရၣ်ဒိၣ်ဝ့လၢဝ့တၢ်ထုကဖၣ်အဒၢးန့ၣ်လီၤ. ခီဖျိလၢကစၢ်ယွၤအိၣ်ဒီးပှၤဟ့ၣ်ခွဲးဟ့ၣ်ယာ်ပှၤအဃိန့ၣ် ပအိၣ်လၢတၢ်ဆၢကတီၢ်အကီအခဲဘၣ်ဆၣ် ပထံၣ်ဘၣ်တၢ်ကဲထီၣ်လိၣ်ထီၣ်ဝဲခီဖျိလၢ ပှၤအါဂၤအသးဆူၣ်မၤသကိးတၢ် ဒီးကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. တၢ်သူၣ်ထီၣ်လၢအကတၢၢ်တဖျၢၣ်လၢအမ့ၢ်ဘျီၣ်ရိဖှိၣ်ဝံၤတဝာ်လံ. ပနာ်လၢ March လါလၢာ်န့ၣ်ကဝံၤဝဲ, ဒီးပတိာ်ပာ်လၢပကပာ်စီဆှံအီၤဖဲ လါအ့ဖြ့ၣ် 5 သီ ဂီၤခီ 9 နၣ်ရံၣ်အဆၢကတီၢ်န့ၣ်လီၤ. အဃိဒီးမ့ၢ်တၢ်ဒုးသ့ၣ်ညါဒီးကွဲးဘၣ် ပတၢ်အိၣ်ဖှိၣ်ဖိကရူၢ်ကရၢခဲလၢာ်ကဆ့ဃုာ်ဒီး ပတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိမၤတံၤမၤသကိးခဲလၢာ်လၢ ပကသးခုသကိးဒီးတထံၣ်ဘၣ် ယွၤအတၢ်မၤလီၤလးလၢပဂီၢ်လီၤ. တိာ်ပာ်လၢဖိသၣ်အဂၤ 40 ကဟဲနုာ်မၤလိတၢ်, ဒီးပကဆှၢဘၣ် အဝဲသ့ၣ်တဖၣ်တမ့ၢ်ထဲလၢတၢ်ကူၣ်ဘၣ်ကူၣ်သ့နီၢ်ခိဘၣ်. မ့မ့ၢ်စ့ၢ်ကီး တၢ်ကူၣ်ဘၣ်ကူၣ်သ့လၢနီၢ်သး လၢအဝဲသ့ၣ်ဟံၣ်ဖိဃီဖိတဖၣ်ခဲလၢာ် ကကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ်လီၤ. တနံၤညါအံၤန့ၣ် တၢ်ကစီၣ်လၢယအဲၣ်ဒိးဟ့ၣ်အီၤန့ၣ် ဒ်ယတဲဖုမုၢ်ကၢၢ်အသိးန့ၣ် ယွၤအဖိအလံၤဒီးဆၢကတီၢ်အကီအခဲ ခဲအံၤပအိၣ်လၢတၢ်ဆၢကတီၢ်အကီအခဲပူၤလီၤ. မိၢ်ပၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဖိတဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ယကွၢ်ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဘၣ်ဆၣ်ပသ့ၣ်ညါလၢတၢ်ကီတၢ်ခဲန့ၣ် အိၣ်ဒီးပှၤ ခီဖျိလၢကသုးဘူးပှၤဒီးကစၢ်ယွၤန့ၣ်လီၤ. ပမ့ၢ်ဘၣ်မုာ်ဘၣ်ခုၣ်န့ၣ် ပတသ့ၣ်နီၣ်ကစၢ်ယွၤဘၣ်. ဘၣ်ဆၣ်တုၤပဘၣ်ကီဘၣ်ခဲန့ၣ် ပဘၣ်ဃ့ၢ်ဆူကစၢ်ယွၤအအိၣ်, ပသ့ၣ်နီၣ်အဃိန့ၣ် မ့ၢ်ကျဲတဘိလၢ ကစၢ်ယွၤအဲၣ်ဒိးလၢပကဘူးထီၣ်အဃိလီၤ. တၢ်ကီတၢ်ခဲဒိၣ်ကတၢၢ်မ့ၢ်ဒၣ် ပထံပကီၢ်တၢ်ဘၣ်လီၢ်ဘၣ်စးတအိၣ်ဘၣ်. ပထံပကီၢ်ခဲအံၤပအိၣ်ဘၣ်ထံကီၢ်လၢအဖှီၣ်အယာ်ကတၢၢ် ဘၣ်ဆၣ်သနာ်က့န့ၣ် ကစၢ်ယွၤအစုတဖုၣ်လၢပဂီၢ်ဘၣ်. ပဘါဘၣ်ယွၤကိးနွံဒဲးလီၤ. ပမၤလိမၤဒိးဘၣ်တၢ် ပဟဲထီၣ်ဘၣ်တၢ်မၤလိသ့ၣ်တဖၣ် အဝဲအံၤန့ၣ်မ့ၢ်တၢ်ခွဲးတၢ်ယာ်ဖးဒိၣ်လၢကစၢ်ယွၤဟ့ၣ်ပှၤ, တၢ်ဆၢကတီၢ်အကီအခဲဘၣ်ဆၣ် ကစၢ်ယွၤအဖိအလံၤန့ၣ် ကစၢ်ယွၤအိၣ်ဒီးအီၤလီၤ. တမ့ၢ်ထဲလၢပစိၤဘၣ်, စိၤလၢညါ လၢတချုးလၢကစၢ်ခရံာ်အိၣ်ဖျဲၣ်ဒ်ဒၣ်လဲာ်န့ၣ် ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲခီဖျိလၢ မုၣ်ကီၤလံၢ်အတၢ်လ့ပစီန့ၣ်အိၣ်အါမးန့ၣ်လီၤ. တနံၤညါအံၤပကမၤလိသကိး စီၤဒၤနံးယ့လးအဂ့ၢ်စှၤကိာ်လီၤ. စီၤပၤဒၤရံယဝ့ၣ်န့ၣ် အဝဲမ့ၢ်ပှၤအဒိၣ်တဂၤ, ဒီးအဝဲမ့ၢ်ပှၤလၢအအဲၣ်ဘၣ် စီၤဒၤနံးယ့လးဒိၣ်မးလီၤ. ဘၣ်ဆၣ်သနာ်က့ အဝဲအပျဲၢ်အဘီၣ်ပဒိၣ်သ့ၣ်တဖၣ်န့ၣ် အသးဟ့သးက့ၣ်ဘၣ်စီၤဒၤနံးယ့လး ခီဖျိတၢ်ဂ့ၢ်လွံၢ်မံၤလီၤ. တၢတမံၤန့ၣ် အဝဲတမ့ၢ်ပှၤကလုာ်ဒ်သိးသိးအဝဲသ့ၣ်ဘၣ်. ခံမံၤတမံၤန့ၣ် အဝဲသ့ၣ်တဘါတၢ်ဂီၤတၢ်ဖီၣ်ဒ်သိး စီၤဒၤနံးယ့လးတဘါတၢ်ဂီၤတၢ်ဖီၣ်ဒ်သိးအဝဲသ့ၣ်ဘၣ်. သၢမံၤတမံၤန့ၣ် အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့လၢအထီန့ၢ်အါန့ၢ်အဝဲသ့ၣ်တဖၣ်လီၤ. လွံၢ်မံၤတမံၤန့ၣ် စီၤပၤအဲၣ်အီၤ, ဒီးစီၤပၤပာ်အီၤလၢတၢ်လီၢ်အထီကတၢၢ်လီၤ. အဃိန့ၣ် ပသ့ၣ်ညါလၢ အဝဲ ပှၤကွၢ်အီၤတမုာ်, ဒီးအဝဲသ့ၣ်ဃုကျဲလၢကမၤဟးဂီၤစီၤဒၤနံးယ့လး, ဒီးအဝဲသ့ၣ်ကူၣ်ထီၣ်ဖးလီၤဝဲဒၣ်, မၤဟးဂီၤအဝဲသ့ၣ်လၢကျဲအဂၤတသ့ဘၣ်. မၤဟးဂီၤအဝဲမ့ၢ်ဒၣ်လၢ တၢ်ဘူၣ်တၢ်ဘါမး မၤဟးဂီၤကန့ၢ်လီၤ. အဂ့ၢ်ဒ်လဲၣ်, အဝဲထံၣ်ဝဲလၢ စီၤဒၤနံးယ့လးန့ၣ် လဲၤထီၣ်ဘါထုကဖၣ် တနံၤသၢဘျီ တနံၤသၢဘျီ ဘၣ်ဆၢဘၣ်ကတီၢ် လၢတၢ်လီၢ်ထီၣ်ထီ ပှၤဃီတၢ်ဆူယရူၤၡလ့ၣ် ကိးမုၢ်နံၤဒဲးအဃိန့ၣ်လီၤ. အဃိန့ၣ် ဒ်ပသ့ၣ်ညါအသိး အဝဲလဲၤတဲဘၣ်ဝဲဒၣ်အစီၤပၤ, ဒီးဖဲန့ၣ်န့ၣ် မၢဝဲစီၤပၤထုးထီၣ်တၢ်သိၣ်တၢ်သီလၢ ပှၤမၤဟးဂီၤတန့ၢ်ဘၣ်, ပှၤပာ်ရၤမၤဒဲဖိသ့ၣ်တဖၣ်န့ၣ် မ့ၢ်ထုးလီၤတၢ်သိၣ်တၢ်သီန့ၣ် ပဘၣ်မၤလၢပှဲၤသပှၢ်တၢၢ်လီၤ. အဃိဒီးစီၤပၤဘၣ်ထုးလီၤတၢ်သိၣ်တၢ်သီအဝဲအံၤ, ဒီးတၢ်သိၣ်တၢ်သီန့ၣ်မ့ၢ်ဒၣ်လၢ ပှၤကိးဂၤဒဲးန့ၣ် ကဘၣ်ဘါထီၣ်ဒၣ်တၢ်ဂီၤလၢစီၤပၤတ့အီၤ လၢအမ့ၢ်ကစၢ်ယွၤလၢအဝဲသ့ၣ်အဂီၢ်လီၤ. ဘၣ်ဆၣ်စီၤဒၤနံးယ့လး ဖဲအနၢ်ဟူတၢ်ဝဲန့ၣ် အဝဲဒၣ်လဲၤထီၣ်ဆူ လၢထီၣ်ထီလၢအိၣ်ဝဲ ဒ်ညီနုၢ်အသိးန့ၣ် တနံၤသၢဘျီ တနံၤသၢဘျီ လဲၤထီၣ်ဒီးဘါထုကဖၣ် ရ့လိာ်သးဒီးကစၢ်ယွၤတုၤလီၤတီၤလီၤလီၤ. ဖဲအဝဲနၢ်ဟူတၢ်ကစီၣ်ဝံၤဒီးလဲၤရ့လိာ်သးဒီးယွၤတုၤလီၤတီၤလီၤအလီၢ်ခံန့ၣ် အဝဲအိၣ်ဒီးတၢ်စံၣ်ညီၣ်တဲာ်လီၤအသး လၢအတၢ်ကွၢ်ဆၢၣ်မဲာ် တၢ်ကီတၢ်ခဲန့ၣ် စံၣ်ညီၣ်တဲာ်ဝဲလၢတၢ်ဂ့ၢ်သၢခါန့ၣ်လီၤ. တၢတခါန့ၣ် အဝဲစံၣ်ညီၣ်တဲာ်ဝဲဒၣ်လၢ မ့ၢ်ဘၣ်ညိကွံာ်အလီၢ်အလၤန့ၣ် ကညိကွံာ်လီၤ. မ့မ့ၢ်ကစၢ်ယွၤန့ၣ် တညိကွံာ်ဘၣ်. အဝဲသ့ၣ်ညါဝဲ ကစၢ်ယွၤန့ၣ်မ့ၢ်တၢ်အဂံၢ်ခီၣ်ထံး, အဃိန့ၣ် မ့ၢ်ဘၣ်ညိကွံာ်အတၢ်လီၢ်တၢ်လၤန့ၣ် ကညိကွံာ်ဝဲ, ဘၣ်ဆၣ်သနာ်က့န့ၣ် ကစၢ်ယွၤဒုး တညိကွံာ်ဝဲဒၣ်ဘၣ်. ဒီးပထံၣ်ဘၣ်လၢ အဝဲဒၣ်ဘၣ်တၢ်ပာ်အီၤလၢတၢ်လီၢ်အထီလီၤ. အဝဲအိၣ်လၢဘၤဘူလိၣ်, အိၣ်ဘၣ်လၢပဒိၣ်ခဲလၢာ်အဖီခိၣ်လီၤ. အဝဲသ့ၣ်ညါလီၤအသးလီၤ. ခီဖျိလၢတၢ်လီၢ်တၢ်လၤဝဲန့ၣ် အဝဲမၤစၢၤက့ၤအပှၤကလုာ်သ့လီၤ. ဒ်နီၢ်အ့ၤစတၢ် ကဲထီၣ်နီၢ်ပၤမုၣ်ဒီးမၤစၢၤက့ၤပှၤဧ့ၤဘြံၤဖိသ့ၣ်တဖၣ်အသိးန့ၣ် အဝဲမၤစၢၤဝဲသ့လီၤ. ဘၣ်ဆၣ်အတၢ်တအိၣ်ဘၣ်. တၢ်လီၢ်တၢ်လၤဝဲမ့ၢ်တအိၣ် မၤစၢၤဝဲတသ့ဘၣ်ဆၣ် ကစၢ်ယွၤကမၤန့ၣ် အဝဲနာ်ဝဲလီၤ. အဃိန့ၣ် အဝဲတလဲလိာ်ဝဲဒၣ် တၢ်လီၢ်တၢ်လၤလၢ အမၤန့ၢ်ဝဲလၢအမ့ၢ်တၢ်လီၢ်အထီကတၢၢ် လၢကီၢ်ဘၤဘူလိၣ်ပူၤဘၣ်. မ့မ့ၢ်တခီ အဝဲဟံးဃာ်ဒၣ် ကစၢ်ယွၤဂၢၢ်ဂၢၢ်ကျၢၤကျၢၤလီၤ. ခံခါတခါန့ၣ် အဝဲစံၣ်ညီၣ်တဲာ်ဝဲလၢ မ့ၢ်ဘၣ်ညိကွံာ် အတၢ်မုၢ်တၢ်လၤန့ၣ် ကညိကွံာ်ဝဲလီၤ. မ့မ့ၢ်ကစၢ်ယွၤန့ၣ် တညိကွံာ်ဝဲဘၣ်. ဒ်ထံကီၢ်ခိၣ်နၢ်တဂၤအသိးန့ၣ် နန့ၢ်ဘၣ်တၢ်မုာ်တၢ်ပၢၤသၢ, နအိၣ်ဘၣ်လၢတၢ်လီၢ်အထီ, ပှၤအါဒံအါဂၤဟဲဘၣ်ကဲနကုၢ်, ဖံးတၢ်မၤတၢ်လၢနဂီၢ်, နၤဒီးဟံၣ်ဖိဃီဖိခဲလၢာ် အိၣ်ဘၣ်လၢတၢ်မုာ်တၢ်ပၢၤအလီၢ်. တၢ်လၢတၢ်မုာ်တၢ်ပၢၤအလီၢ်န့ၣ် ပှၤကိးဂၤဒဲးဆၢအိၣ်ဘၣ်လီၤ. ပှၤအဲၣ်ဒိးကိးဂၤဒဲးလီၤ. ပှၤတမၤန့ၢ်ဘၣ်ကိးဂၤဒဲးဘၣ်. ခဲအံၤစီၤဒၤနံးယ့လး မၤန့ၢ်ဘၣ်တၢ်မုာ်တၢ်ပၢၤအလီၢ်. ဘၣ်ဆၣ်သနာ်က့န့ၣ် အဝဲဒၣ် ညိကွံာ်ဝဲဒၣ်တၢ်မုာ်တၢ်ပၢၤအလီၢ်, ယမ့ၢ်တအိၣ်ဘၣ်မုာ်မုာ်ခုၣ်ခုၣ်ဆိ. အဝဲညိကွံာ်ဝဲအဃိန့ၣ် တဘျီအဝဲဟဲဒ်သိးကုၢ်အသိးလီၤ. ပှၤဟဲမိၢ်အီၤလၢပျံၤ, ဒီးဘၣ်ဟဲဆူကီၢ်ဘၤဘူလိၣ်. အခဲအံၤနာ်က့န့ၣ် မ့ၢ်တကဲထီၣ်လၢၤဘၣ် ပှၤအဒိၣ်ဒီး မ့ၢ်ဘၣ်တၢ်ညိကွံာ်အီၤန့ၣ် ကကဲထီၣ်ကဒါက့ၤကုၢ်, ဒီးကဘၣ်တၢ်ကွၢ်တလီၤအီၤလီၤ. ဘၣ်ဆၣ်အဝဲသ့ၣ်ညါဝဲ တၢ်ခဲလၢာ်အခိၣ်သ့ၣ်န့ၣ်မ့ၢ်ဒၣ် ကစၢ်ယွၤလီၤ. အဃိဒီးန့ၣ် အဝဲဒၣ် ညိကွံာ်ဝဲဒၣ်တၢ်မုာ်တၢ်ပၢၤ, ဒီးအဝဲဒၣ်တညိကွံာ်အကစၢ်ယွၤဘၣ်. ပမ့ၢ်ကွၢ်သရၣ်ဒိၣ် Adoniram Judson သရၣ်ယူဒၤသၣ် ညိကွံာ်အတၢ်မုာ်တၢ်ပၢၤလၢကီၢ်အမဲရကၤ, တၢ်အီၣ်တၢ်အီလၢပှဲၤ တၢ်အိၣ်တၢ်ဆိးဘၣ်လီၢ်ဘၣ်စး ဟံၣ်ဒိၣ်ကျိၤသွါ ညိကွံာ်ဝဲဒၣ်, ဒီးအဝဲဟဲဆူကီၢ်ပယီၤ, ဒီးလၢကဟဲဒီး တဲဘၣ်ကစၢ်ခရံာ်အဂ့ၢ်ဒီး ဆၢက့ၤသးသမူသ့ၣ်တဖၣ်အဂီၢ်လီၤ. Mother Teresa လၢကီၢ်လၤသူဖိသ့ၣ်တဖၣ်အဂီၢ်န့ၣ် ညိကွံာ်အတၢ်မုာ်တၢ်ပၢၤဒ်ပှၤထူးပှၤတီၤအဖိမုၣ်တဂၤအသိးဒီး အိၣ်ဝဲဒ်သိးသိး ပှၤဃ့အီၣ်တၢ်ဖိ, ပှၤဆူးပှၤဆါ, ပှၤဖှီၣ်ပှၤယာ်, ပှၤလီၤဒိလီၤယွၤအသိးအကျါ အိၣ်ဝဲဒ်န့ၣ်ဒီး ကျဲးစၢးမၤစၢၤတၢ်လီၤ. အဃိဒီးပသ့ၣ်ညါလၢစီၤဒၤနံးယ့လး အဝဲမ့ၢ်ပှၤတဂၤလီၤ. အဝဲညိကွံာ်အတၢ်မုာ်တၢ်ပၢၤ, ဒီးအဝဲတညိကွံာ်ကစၢ်ယွၤဘၣ်. သၢခါတခါန့ၣ် အဝဲစံၣ်ညီၣ်တဲာ်လၢ မ့ၢ်ဘၣ်သံန့ၣ်ကသံလီၤ. မ့မ့ၢ်အယွၤန့ၣ် တညိကွံာ်ဝဲဘၣ်. တဘျီဘျီတၢ်မၤနၢၤမၤဖှီၣ်ပှၤ, ပသ့ၣ်နီၣ်က့ၤဖုသရၣ်ဒိၣ်စ့ၣ်ခိၣ်, ပှၤဖီၣ်န့ၢ်အီၤ, ဒီးပှၤမၤအၢမၤနးအီၤ, နမ့ၢ်ညိကွံာ်ကစၢ်ယွၤန့ၣ် ပကပျၢ်ဖျဲးနၤလီၤ. ယတညိကွံာ်ဘၣ်. ဒီးပှၤတီၢ်အီၤဝ့ၤအီၤ, ပှၤဆှၢထီၣ်အီၤ, ပှၤဆဲးအဟၢဖၢ လၢသ့ၣ်လီၢ်လိၤ, ဒီးအပှံာ်တဖၣ်လီၤလဲၤ, စီၤဃၣ်သ့ၣ်တဖၣ်ဟဲထူးအီၤ, ဘၣ်ဆၣ်သနာ်က့ အဝဲတညိကွံာ်ဘၣ်, ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢအတၢ်နာ်အပူၤလီၤ. အဃိန့ၣ် ပသ့ၣ်ညါလၢအဝဲမ့ၢ်ပှၤကညီမၤထူရၤ အဆိကတၢၢ်လၢပဂီၢ်လီၤ. စီၤဒၤနံးယ့လးနာ်က့န့ၣ် ကသံဒၣ်ဝဲ, မ့ၢ်သံသံဒၣ်ဝဲ, မ့မ့ၢ်ယွၤန့ၣ် ယတညိကွံာ်ဘၣ်. ဘၣ်မနုၤစီၤဒၤနံးယ့လးစံၣ်ညီၣ်တဲာ်တၢ်ဒ်အံၤန့ၣ် သ့လၢမနုၤအဃိလဲၣ်. မ့ၢ်လၢအဝဲမ့ၢ်ပှၤလၢအဟံးဃာ် အတၢ်နာ်ဂၢၢ်ဂၢၢ်ကျၢၤကျၢၤအဃိလီၤ. အဝဲနာ်ဝဲလီၤ. ကစၢ်ယွၤန့ၣ်မ့ၢ်တၢ်ခဲလၢာ်အကစၢ်လီၤ. ကစၢ်ယွၤန့ၣ်တ့လီၤဟီၣ်ခိၣ်လီၤ. ကစၢ်ယွၤန့ၣ်လၢပှဲၤဒီးအစိကမီၤလီၤ. ကစၢ်ယွၤန့ၣ်အဲၣ်အဖိအလံၤသ့ၣ်တဖၣ်လီၤ. ကစၢ်ယွၤန့ၣ်တၢ်တသ့ဒီးအီၤတအိၣ်ဘၣ်. အဃိဒီး တၢ်လၢအကဘၣ်တမံၤလၢ်လၢ်န့ၣ် ဘၣ်ဒၣ်ဝဲ, ကစၢ်ယွၤအိၣ်လၢအဂီၢ်, အဃိဒီးကစၢ်ယွၤမ့ၢ်အိၣ်လၢအဂီၢ်ပၢဆှၢအီၤန့ၣ် အဝဲတလိၣ်တၢ်နီတမံၤလၢၤဘၣ်. အဃိဒီးပသ့ၣ်ညါလၢအဝဲဒၣ် သ့ၣ်ညါဝဲကစၢ်ယွၤအရူၢ်အသဲး, ပဝဲဒၣ်ပမ့ၢ်သ့ၣ်ညါပကစၢ်ယွၤအရူၢ်အသဲးန့ၣ် လၢတၢ်ဆၢကတီၢ်အကီအခဲန့ၣ် ပပျံၤတၢ်အလီၢ်တအိၣ်ဘၣ်. ပကအိၣ်ဒီးသးတၢ်ဃူတၢ်မုာ်လီၤ. ခဲအံၤပတထံၣ်ဘၣ်တၢ်မၤအၢမၤနးပဒူသဝီဘၣ်. ဒီးပအိၣ်ဘၣ်မုာ်မုာ် ပမံဘၣ်မုာ်မုာ်လီၤ. ပဝဲလၢအိၣ်လၢတၢ်ကဆူးပူၤန့ၣ် ပမံဘၣ်ပိာ်မုၣ်ဒံး, တနၢ်ဟူစဲးကၢၤသီ, တနၢ်ဟူမီၣ်တကါသီ, တနၢ်ဟူခီၣ်ဖံးတဖၣ်အသီဘၣ်, ပမံမုာ်မုာ်လီၤန့ၣ်. တၢ်ဝဲန့ၣ်ပသ့ၣ်ညါလၢ တၢ်နာ်န့ၢ်ကစၢ်ယွၤလၢသးဒီဖျၢၣ်, ဒီးမ့ၢ်လၢပနာ်အီၤဂၢၢ်ဂၢၢ်ကျၢၤကျၢၤ, တၢ်နာ်အဂၢၢ်အကျၢၤအဃိဒီး ပမံမုာ်မုာ်အီၣ်ဝံၤဝံၤလီၤ. တၢ်ဆၢကတီၢ်ကီခဲထဲဒၣ်လဲာ် ပထံၣ်ဘၣ် ယွၤအဖိအလံၤသ့ၣ်တဖၣ် မၤဘူၣ်မၤတီၢ်တၢ်န့ၣ်, ယွၤအဖိအလံၤသ့ၣ်တဖၣ် ဟ့ၣ်ထီၣ်တၢ်လၢပှၤဘၣ်ကီဘၣ်ခဲတဖၣ်အဂီၢ် ဒိသူၣ်ဒိသးမၤတၢ်န့ၣ်အါကံလီၤ. အဃိဒီးအဝဲမ့ၢ်ဒၣ်လၢ ပမ့ၢ်နာ်ပကစၢ်ယွၤလၢတၢ်နာ်ဂၢၢ်ဂၢၢ်ကျၢၤကျၢၤ တၢ်နာ်သူတကဒံကဒါတဂ့ၤန့ၣ်ဒီး ပကမ့ၢ်ပှၤလၢအမၤနၢၤတၢ်ဖဲဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲန့ၣ်လီၤ. ခံခါတခါန့ၣ် မ့ၢ်လၢအဝဲမ့ၢ်ပှၤတဂၤ လၢအအိၣ်ဒီးအသကဲးပဝးလၢအဂ့ၤလီၤ. ပသ့ၣ်ညါလၢဘၣ်တၢ်ကိးအီၤ, ဒီးဘၣ်တၢ်မၤလိအီၤ လၢတၢ်ကူၣ်ဘၣ်ကူၣ်သ့ လၢကဘၣ်တၢ်သူက့ၤအီၤလၢစီၤပၤ ဘၣ်တၢ်ဒုးအီၣ်အဂ့ၤဘၣ်ဘၣ် ဘၣ်ဆၣ်အဝဲတအီၣ်စီၤပၤအတၢ်အီၣ်ဝံၣ်ဘၣ်. မ့ၢ်လၢစီၤပၤအတၢ်အီၣ်ဝံၣ်န့ၣ် ဘၣ်တၢ်လုၢ်ထီၣ်အီၤလၢအဝဲသ့ၣ်အတၢ်ဂီၤ, တကးဒံးဘၣ်အိၣ်ဃုာ်ဒီးစပံးထံသ့ၣ်တဖၣ်အဃိလီၤ. အဝဲမ့ၢ်ပှၤလၢအသးဂ့ၤ, မ့ၢ်ပှၤလၢအအဲၣ်ကစၢ်ယွၤ ဒီးပာ်သးကဆှဲကဆှီလီၤ, တမၤဘၣ်အၢအသးလၢတၢ်အီၣ်တၢ်အီလၢအတဂ့ၤတဘၣ်သ့ၣ်တဖၣ်ဘၣ်. အဃိဒီးအဝဲဒိးန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ လၢအတၢ်ဆၢတဲာ်တၢ်န့ၣ်လီၤ. မုၢ်မဆါတနံၤအံၤဒုး ပထံၣ်ဘၣ်တၢ်အါမံၤအါမံၤလီၤ. ဖိလံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်အမျိုးမျိုးလၢကမၤဟးဂီၤအသကဲးပဝးသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပဝဲမိၢ်ပၢ်တဖၣ် ပကအိၣ်မူယုၢ်အဝဲသ့ၣ်ဂ့ၤဘၣ်ဘၣ်, ဒီးပကဆှၢအဝဲသ့ၣ်လၢကျဲမ့ၢ်ကျဲတီ ထုကဖၣ်လၢအဝဲသ့ၣ်အဂီၢ်, ဒုးနဲၣ်အီၤဒိဂ့ၤတဲာ်ဘၣ်သကဲးပဝးလၢအဂ့ၤန့ၣ် ပဖိသ့ၣ်တဖၣ်န့ၣ် လီၤဂာ်ဒၣ်ဒီးပှၤလီၤ. အနၢ်မ့ၢ်က့ၤဘၣ်ဆၣ် ကဟဲက့ၤကဒါက့ၤ ခီဖျိလၢပတၢ်ထုကဖၣ်အဃိလီၤ. အဃိန့ၣ် အလီၢ်အိၣ်လၢပကဟံးဃာ် သကဲးပဝး လၢတၢ်စီတၢ်ဆှံ လၢတၢ်တီတၢ်လိၤအပူၤ, ဒီးပသုတလီၤလၢမုၣ်ကီၤလံၢ်တၢ်လ့ပစီအပူၤတဂ့ၤန့ၣ်လီၤ. တၢ်သၢခါတခါန့ၣ် အဝဲအိၣ်ဒီးသးအဒူလၢအစံၣ်ညီၣ်တဲာ်တၢ်ဝံၤန့ၣ် မ့ၢ်လၢ အဝဲဟံးဃာ်ကျၢၤအတၢ်ရ့လိာ်ဒီးယွၤကိးနံၤဒဲးအဃိလီၤ. ပမ့ၢ်ရ့ဒီးယွၤကိးနံၤဒဲးန့ၣ် ပကလီၤဂာ်ဒီးကစၢ်ယွၤလီၤ. ကစၢ်ယွၤ ထဲစီၤမိၤၡ့အသီ 40 အဝဲလဲၤရ့ဒီးယွၤလၢကစၢၢ်စံးနါဒီခိၣ် လၢမုၢ်ဆါလၢမုၢ်နၤ ဟဲက့ၤလီၤန့ၣ် အမဲာ်ကပြုၢ်ကပြီၤ, ပှၤကွၢ်အီၤတဘူးဒၣ်လဲာ်ဘၣ်လီၤ. အဃိဒီးပမ့ၢ်ရ့ဒီးယွၤန့ၣ် ပတၢ်ဃံတၢ်လၤ ပကဒိးန့ၢ်ဘၣ်ခီဖျိလၢယွၤအတၢ်ဃံတၢ်လၤလီၤ. ပကအိၣ်ဒီးမဲာ်ဖိလၢပှၤထံၣ်ဒီးပှၤသးခုလီၤ. ပကအိၣ်ဒီးကလုာ်ဖိလၢပှၤနၢ်ဟူဒီးပှၤသးခုလီၤ. ဘၣ်ရ့ဒီးယွၤလီၤ. တၢ်ရ့ဒီးယွၤတံၢ်တံၢ်န့ၣ် ပသ့ၣ်ညါအါထီၣ်ယွၤအဂ့ၢ်လီၤ. ကစၢ်ယွၤန့ၣ် အဲၣ်ဒိးရ့ဒီးပှၤလီၤ. လၢညါမိၢ်ပၢ် နီၢ်အံၣ်စီၤအၤဒၣ် ဟါခီဟါခီန့ၣ် ဟဲရ့ဒီးအဖိအလံၤသ့ၣ်တဖၣ်လီၤ. အဃိဒီးတုၤပရ့ဒီးယွၤန့ၣ် ပတၢ်အိၣ်မူထီၣ်ဆူမူခိၣ်ကလူးအတၢ်အိၣ်မူ ထီၣ်ဆူကစၢ်ယွၤအအိၣ်လီၤ. ဘၣ်ဆၣ်တၢ်ရ့ဒီးယွၤ မ့ၢ်လီၤတသူၣ်န့ၣ် တၢ်အိၣ်မူလီၤက့ၤဆူဆၣ်ဖိကီၢ်ဖိအကျါဒၣ်လဲာ်သ့လီၤ. အဃိတနံၤညါအံၤန့ၣ် ပသ့ၣ်ညါလၢစီၤဒၤနံးယ့လး ဘၣ်ကွၢ်ဆၢၣ်မဲာ်ဒီးတၢ်ဆၢကတီၢ်အကီအခဲဘၣ်ဆၣ် အဝဲဆၢတဲာ်ဝဲသ့, တညိကွံာ်ယွၤဘၣ် ခီဖျိလၢတၢ်လီၢ်တၢ်လၤအဃိ, တညိကွံာ်ယွၤဘၣ် ခီဖျိလၢတၢ်မုာ်တၢ်ပၢၤအဃိ, တညိကွံာ်ယွၤဘၣ် မ့ၢ်ဘၣ်သံဒၣ်လဲာ် ကသံဝဲလၢကစၢ်ယွၤအဂီၢ်လီၤ. မ့ၢ်လၢအဝဲအိၣ်ဒီးတၢ်နာ်အဂၢၢ်အကျၢၤလီၤ. မ့ၢ်လၢအဝဲအိၣ်ဒီးတၢ်သကဲးပဝးလၢအဂ့ၤလီၤ. မ့ၢ်လၢအဝဲရ့ဒီးယွၤတုၤလီၤတီၤလီၤအဃိန့ၣ်လီၤ. တမ့ၢ်ထဲလၢယွၤအဖိ ပဝဲပှၤဟီၣ်ခိၣ်ဖိဘၣ်. ယွၤအဖိလၢမ့ၢ်ကစၢ်ခရံာ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤလီၤ. ဒ်သိးတၢ်အီၣ်တၢ်အီကိၣ်အဂီၢ်န့ၣ် မၤလီၤကိၣ်ဒီးအီၣ်, တအီၣ်ဝဲဘၣ်. တၢ်ကွဲးအသး ယွၤအဖိ တမူထဲလၢကိၣ်ဘၣ်. ဒ်သိးကဒိးန့ၢ်ဘၣ်တၢ်မံၤလၤသးကပီၤ, အဝဲဘၣ်တၢ်မၢအစံာ်လီၤ, ယူၤလီၤ, ဒီးကလူးသ့ၣ်တဖၣ်ကဟဲဖီၣ်အီၤလီၤ. တဒိကနၣ်ဝဲဘၣ်, တသးလီတၢ်လၤတၢ်ကပီၤဘၣ်. တအိၣ်လၢမုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်အဖီလာ်ဘၣ်. ဒ်သိးအဝဲဒၣ်ကန့ၢ်ဘၣ်ဟီၣ်ခိၣ်အတၢ်မုၢ်တၢ်လၤခဲလၢာ်ခဲဆ့အဂီၢ်န့ၣ်, ဘါထီၣ်မုၣ်ကီၤလံၢ်ထဲတဘီလီၤ. ကန့ၢ်ဘၣ်ဝဲလီၤ. တကနၣ်ဝဲဘၣ်နီတစဲးဘၣ်. ဒီးပသ့ၣ်ညါလၢ အဝဲမ့ၢ်ကစၢ်ခရံာ် ယွၤအဖိခွါလၢအမၤနၢၤကယဲၢ်တၢ်ကီတၢ်ခဲခဲလၢာ်လီၤ. အဃိတနံၤညါအံၤန့ၣ် လၢတၢ်ကတိၤတအါတစှၤဘၣ်အပူၤန့ၣ် ကစၢ်ယွၤဆိၣ်ဂ့ၤတ့ၢ်လံပှၤ လၢတၢ်ဆၢကတီၢ်အကီအခဲ, ပှၤဟံၣ်ဒူၣ်ဃီတၢကိးဒူၣ်ဒဲးန့ၣ် ပှၤလီၤဒိတအိၣ်နီတဂၤ, ပှၤအီၣ်ဘၣ်တၢ်ခဲလၢာ်လီၤ. အီၣ်ဘၣ်တကးဒံးဘၣ် မၤဘူၣ်ဘၣ်တၢ်, တကးဒံးဘၣ် ဟ့ၣ်မၤဘူၣ်ဘၣ်ပှၤဘၣ်ကီဘၣ်ခဲသ့ၣ်တဖၣ်, ဟ့ၣ်မၤဘၣ်တၢ်လၢတသးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, ပစံးဘျုးယွၤဒိၣ်မးလီၤ. ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤတီဒီးအကလုၢ်လီၤ. အဃိန့ၣ် ပကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ, ပကအိၣ်ဒီးသကဲးပဝးလၢအဂ့ၤ, အဂ့ၢ်ဒ်လဲၣ်ပမ့ၢ်ယွၤအဖိ, ပှၤထံၣ်ပှၤ ပှၤကဘၣ်သ့ၣ်ညါလၢပမ့ၢ်ပှၤခရံာ်ဖိ, ပကအိၣ်ဒီးသကဲးပဝးလၢအဂ့ၤ, တကးဒံးဘၣ် ပကရ့ဒီးယွၤ, တုၤပရ့ဒီးယွၤန့ၣ် တၢ်အိၣ်မူထီၣ်ထီလၢမူခိၣ်လီၤ. တယံာ်ဘၣ်ဒီးပကလဲၤ ပာ်စီဆှံဘၣ်ပတၢ် Mission Center ဒီးပာ်စီဆှံဘၣ်က့ၤ တၢ်သူၣ်ထီၣ်လၢပတပာ်စီဆှံဘၣ်အီၤသ့ၣ်တဖၣ်လီၤ. ခဲအံၤလၢသရိာ်ကပၤန့ၣ် ပအိၣ်ဒီးလီၤဆ့ၣ်နီၤအပျၢၢ် 200 လၢတၢ်သ့ၣ်နီၣ်ထီၣ်မိၢ်ပၢ်တဖၣ်လီၤ. အဃိဒီး ပကွဲမုာ်ဘၣ်စ့ၢ်ကီးပှၤကိးဂၤဒဲးလၢသးအိၣ်ဟ့ၣ် လၢတၢ်ပာ်စီဆှံသရိာ်တဘျီညါအံၤန့ၣ် တၢ်လၢပအဲၣ်ဒိးဟ့ၣ် ပဟ့ၣ်သ့ခဲလၢာ်လီၤ. နၣ်ရံၣ်ဖိတဖျၢၣ်ဂ့ၤ, ချီၣ်ဖိတဘ့ၣ်ဂ့ၤ, လၢဖိသၣ်အဂၤ 40 ကမံအဂီၢ်မ့ၢ်ဂ့ၤ, ခိၣ်တကၢၢ်ဖိမ့ၢ်ဂ့ၤ, ခွါဖိမ့ၢ်ဂ့ၤ, စၢဘိမ့ၢ်ဂ့ၤ, ဒ်သိးဖဲမုၢ်ကတဲ တၢ်လၢ်ပာ်ဖိလၢတၢ်မၢလီၤတဖၣ်အဂီၢ်မ့ၢ်ဂ့ၤ, ပကမၤသကိးသ့လီၤ. လါဝ့လၢာ်န့ၣ် ပကလဲၤထီၣ်ဆူကစၢၢ်ကျါလၢအမ့ၢ်ထံဝါထၣ်တၢ်မၢလီၤ, မ့ၢ်ဒၣ်သုတၢ်မၤသကိးလီၤ. အဝဲကကဲထီၣ်တၢ်အိၣ်ဖှိၣ်လီၤ. ပှၤဒိးဘျၢထံဒီးပာ်ဖှိၣ်သးခဲလၢာ်အိၣ်ဂၤ 80 ညါလီၤ. လၢကစၢၢ်ခိၣ်တၢ်ကီတၢ်ခဲအလီၢ်, ပထံၣ်ဘၣ်လၢယွၤအဖိအလံၤ တကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲဘၣ်. မ့ၢ်လၢကစၢ်ယွၤအဲၣ်အဝဲသ့ၣ် ဒီးအဝဲသ့ၣ်အိၣ်ဘူးဒီးယွၤအဃိန့ၣ်လီၤ. အဃိဒီး သ့ၣ်နီၣ်ဘၣ်စ့ၢ်ကီး တၢ်မၢလီၤလၢကကဲထီၣ်တၢ်အိၣ်ဖှိၣ် လၢလါမၢ်ၡးအသီ 30, အဝဲကနုာ်လီၤဆူကီၢ်ဆီထံးအပူၤလီၤ. ခီဖျိပလဲၣ်တခါစ့ၢ်ကီး အက့ၢ်အဂီၤထီၣ်ဘးလံ, တၢ်အိၣ်ဖှိၣ်သရၣ်တအိၣ်ဘၣ်, ပဃုတန့ၢ်ဘၣ်. သရၣ်ဖဲအံၤသ့ၣ်တဖၣ်ပျံၤ, မ့ၢ်လၢအဝဲသ့ၣ်အိၣ်လၢတၢ်ခံခီအဘၢၣ်စၢၤအဃိဒီး သရၣ်တနီၤနီၤတဲလၢ ပမ့ၢ်လဲၤဖဲန့ၣ်ဒၣ်န့ၣ်ဒီး ပကဖျီၣ်ဆူပှၢ်ကျါလီၤ. ပတူၢ်တန့ၢ်ဘၣ်, အိ တဘၣ်လဲၤဒံး. အဃိပတဲဒၣ်လၢကဃုဒၣ်အထံဖိကီၢ်ဖိသ့ၣ်တဖၣ်လၢ ကမၤသကိးတၢ်လီၤ. အက့ၢ်အဂီၤလၢပှဲၤလံ, သရိာ်အိၣ်လံ. အဃိဒီးဘါထုကဖၣ်စ့ၢ်ကီးလၢ ခီဖျိပလဲၣ်ကထံၣ်န့ၢ်ဘၣ် တၢ်အိၣ်ဖှိၣ်သရၣ်လၢကကွၢ်ထွဲအတၢ်အိၣ်ဖှိၣ်အဂီၢ်, ဒီးပကမူသကိးမၤသကိးလဲၤသကိးဆူညါအါအါ, ပတၢ်မၢလီၤလၢအလိၣ်ဘၣ်, တၢ်မၢလီၤလၢအလိၣ်ဘၣ်ပှၤတဖၣ်အိၣ်အါမးလီၤ. စုဖိလၢအကွၢ်လၢ်ပှၤတဖၣ်အိၣ်အါမးလီၤ. အဃိဒီးပခံန့ၣ်တၢ်ဂံၢ်တၢ်ဘါလၢယွၤ, ဒီးပကမၤသကိးတၢ်အဂ့ၤကတၢၢ်န့ၣ် မ့ၢ်တၢ်စံးဘျုးဘၣ်သုဝဲကိးဂၤဒဲး, ဒီးတၢ်ဟ့ၣ်ဂံၢ်ဟ့ၣ်ဘါလၢတၢ်အဲၣ်န့ၣ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.